လံာ်တၢမိၤၡ့အခီၣ်ထံးတဘ့ၣ်အဆၢဒိၣ် 40 ဒီးတၢ်မၤသးလၢတၢ်တဖၣ်န့ၣ်အလီၢ်ခံ လၢအဲၤကူပတူးအစီၤပၤအပှၤကွၢ်အတၢ်အီတဂၤ, ဒီးအပှၤကုၢ်အကိာ်တဂၤ မၤကမၣ်ဘၣ်အကစၢ်အဲၤကူပတူးအစီၤပၤလီၤ. ဒီးဖၤရိၤသးထီၣ်ဘၣ်အပှၤဒ့ဒံၣ်ခံဂၤန့ၣ် ပှၤကွၢ်အတၢ်အီတဖၣ်အဒိၣ်တဂၤ, ဒီးပှၤကုၢ်အကိာ်တဖၣ်အဒိၣ်တဂၤလီၤ. ဒီးဟ့ၣ်တၢ်ပၢၤအီၤလၢပှၤမၤသံတၢ်တဖၣ်အဒိၣ်အဟံၣ်ပူၤ လၢဃိာ်ပူၤ အလီၢ်ဖဲစီၤယိၤသးအိၣ်စၢဃာ်အသးလီၤ. ဒီးပှၤမၤသံတၢ်တဖၣ်အဒိၣ်မၢစီၤယိၤသးကွၢ်အီၤ, ဒီးအဝဲဒၣ်မၤအီၤလၢအခ့အပှၤအတၢ်, ဒီးအဝဲသ့ၣ်တဖၣ်န့ၣ် ဘၣ်တၢ်ပၢၤအီၤတစိၢ်တလီၢ်လီၤ. ဒီးအဝဲသ့ၣ်မံမီၢ်တၢ်မံမီၢ်ခံဂၤလိာ်, တဂၤအတၢ်မံမီၢ်, တဂၤအတၢ်မံမီၢ်, လၢမုၢ်တနၤဃီ, တဂၤဒ်အတၢ်မံမီၢ်ဖးဝဲအသိး, တဂၤဒ်အတၢ်မံမီၢ်ဖးဝဲအသိး, အဲၤကူပတူးအစီၤပၤ အပှၤကွၢ်အတၢ်အီတဂၤ, ဒီးအပှၤကုၢ်အကိာ်တဂၤ လၢအအိၣ်စၢဃာ်အသးလၢဃိာ်ပူၤလီၤ. ဒီးလၢမုၢ်ဂီၤန့ၣ်, စီၤယိၤသးဟဲဆူအအိၣ်, ဒီးကွၢ်အီၤ, ဒီးကွၢ်ကွၢ်, အသူၣ်ကိၢ်အသးဂီၤဝဲလီၤ. ဒီးသံကွၢ်ဖၤရိၤအပှၤဒ့ဒံၣ်လၢအအိၣ်ဒီးအီၤတဖၣ်, လၢအဘၣ်တၢ်ပၢၤအီၤလၢအကစၢ်အဟံၣ်ပူၤ, ဒီးစံးဝဲဒၣ်, တၢ်လၢမုၢ်မဆါတနံၤအံၤ သုမဲာ်လီၤသပှၢ်မ့ၢ်အဘၣ်မနုၤလဲၣ်. ဒီးစံးဘၣ်အီၤ, ပမံမီၢ်တၢ်မံမီၢ်, ဒီးပှၤဖးအီၤတအိၣ်ဘၣ်. ဒီးစီၤယိၤသးစံးဘၣ်အီၤ, ဖးတၢ်တဖၣ်အိၣ်ဒီးယွၤတမ့ၢ်ဘၣ်ဧါ. ဒီးစံးဘၣ်တဲဘၣ်ယၤတက့ၢ်. ဒီးပှၤကွၢ်တၢ်အီတဖၣ်အဒိၣ်တဂၤန့ၣ် ဃဲလီၤအတၢ်မံမီၢ်လၢစီၤယိၤသး, ဒီးစံးဘၣ်အီၤ, ယမံမီၢ်တၢ်အဖၢမုၢ်ဒီး, ကွၢ်ကွၢ်, စပံးမုၢ်တမုၢ်အိၣ်လၢယမဲာ်ညါလီၤ. ဒီးစပံးမုၢ်အိၣ်ဒီးအစုဖံးသၢဘိလီၤ. ဒီးမၤသးဒ်အဒိးထီၣ်အသိး ဆူးထီၣ်ဝဲ, ဒီးအကူာ်တဖၣ်ဒုးမံထီၣ်စပံးသၣ်လီၤ. ဒီးဖၤရိၤအလီခီအိၣ်လၢယစုပူၤ, ဒီးယဟံးန့ၢ်စပံးသၣ်န့ၣ်, ဒီးယစံၢ်အထံဆူဖၤရိၤအလီခီပူၤ, ဒီးယပာ်လီခီန့ၣ်လၢဖၤရိၤအစုညါသးအပူၤလီၤ. ဒီးစီၤယိၤသးစံးဘၣ်အီၤ, အအံၤမ့ၢ်တၢ်ဖးအီၤ, တၢ်လၢအစုဖံးသၢဘိန့ၣ် မ့ၢ်မုၢ်သၢနံၤလီၤ. သၢနံၤအတီၢ်ပူၤန့ၣ် ဖၤရိၤကဝံထၢၣ်နခိၣ်, ဒီးပာ်က့ၤနၤလၢနလီၢ်, ဒီးနကဟံးက့ၤလီခီလၢဖၤရိၤအစုပူၤ, ဒ်တၢ်အလုၢ်အလၢ်အဂံၢ်ခိၣ် ဖဲနမ့ၢ်အပှၤကွၢ်အတၢ်အီအသိးန့ၣ်လီၤ. အန့ၣ်ဒီး တုၤနဘၣ်တၢ်ဂ့ၤဒီး သ့ၣ်နီၣ်ထီၣ်က့ၤယၤ, ဒီးမၤယၤလၢတၢ်ဘျုးတၢ်ဖှိၣ်, ဒီးစံးဘၣ်ဖၤရိၤလၢယဂ့ၢ်ယကျိၤ, ဒီးဒုးဟးထီၣ်ယၤလၢဟံၣ်တဖျၢၣ်အံၤအပူၤတက့ၢ်. အဂ့ၢ်ဒ်အံၤ, တၢ်ဟုၣ်န့ၢ်ယၤလၢပှၤဧ့ၤဘြံၤဖိအကိာ်ပူၤသပှၢ်တၢၢ်, ဒီးဖဲအံၤစ့ၢ်ကီး ဒ်သိးပှၤကဒၢနုာ်ယၤလၢတၢ်ပူၤအံၤဒီး, ယတမၤဘၣ်တၢ်နီတမံၤဘၣ်. ဒီးပှၤကုၢ်ကိာ်တဖၣ်အဒိၣ်ထံၣ်ဘၣ်ဝဲလၢတၢ်ဖးတၢ်မ့ၢ်အဂ့ၤ, ဒီးစံးဘၣ်စီၤယိၤသး, တၢ်လၢယၤအံၤ ယအိၣ်စ့ၢ်ကီးလၢယတၢ်မံမီၢ်အပူၤ, ဒီးကွၢ်ကွၢ်, ကိၣ်ဝါအနၢ်သၢဖျၢၣ်အိၣ်လၢယခိၣ်အဖီခိၣ်လီၤ. ဒီးနၢ်အထီကတၢၢ်တဖျၢၣ်န့ၣ် အိၣ်ဒီးဖၤရိၤအတၢ်အီၣ်ကိးကလုာ်ဒဲးလၢပှၤကုၢ်တၢ်ဖိမၤဝဲလီၤ. ဒီးထိၣ်ဖိလံၣ်ဖိအီၣ်ထီၣ်ကွံာ်အီၤလၢနၢ်ပူၤ အိၣ်လၢယခိၣ်အဖီခိၣ်လီၤ. ဒီးစီၤယိၤသးစံးဆၢတၢ်ဒီးစံးဝဲဒၣ်, အအံၤမ့ၢ်တၢ်ဖးအီၤ, တၢ်လၢနၢ်သၢဖျၢၣ်န့ၣ် မ့ၢ်မုၢ်သၢနံၤလီၤ. သၢနံၤအတီၢ်ပူၤန့ၣ် ဖၤရိၤကဝံထီၣ်ကွံာ်နခိၣ်လၢနလိၤ, ဒီးကဘျးထီၣ်နၤလၢသ့ၣ်တထူၣ်အလိၤ, ဒီးထိၣ်ဖိလံၣ်ဖိကအီၣ်ကွံာ်နဖံးနညၣ်လၢနလိၤလီၤ. ဒီးတၢ်မၤသးလၢမုၢ်သၢနံၤတနံၤဘၣ်လၢဖၤရိၤအိၣ်ဖျဲၣ်အနံၤဆၢအလီၢ်, ဒီးမၤအတၢ်အီၣ်တၢ်အီလၢအခ့အပှၤခဲလၢာ်အဂီၢ်, ဒီးဝံထီၣ်ပှၤကွၢ်အတၢ်အီၣ်တဖၣ်အဒိၣ်တဂၤအခိၣ်, ဒီးပှၤကုၢ်အခိၣ်တဖၣ်အဒိၣ်တဂၤအခိၣ် လၢအခ့အပှၤအကျါလီၤ. ဒီးပာ်က့ၤပှၤကွၢ်အတၢ်အီၣ်တဖၣ်အဒိၣ် လၢအကွၢ်အတၢ်အီၣ်အလီၢ်, ဒီးအဝဲဒၣ်ပာ်က့ၤလီခီလၢဖၤရိၤအစုညါသးအပူၤလီၤ. မ့မ့ၢ်ပှၤကုၢ်အခိၣ်တဖၣ်အဒိၣ်တဂၤန့ၣ် ဘျးထီၣ်ဝဲ ဒ်စီၤယိၤသးဖးဝဲလၢအဂီၢ်အသိးန့ၣ်လီၤ. ဘၣ်ဆၣ်ဒီး ပှၤကွၢ်တၢ်အီၣ်တဖၣ်အဒိၣ်န့ၣ် တသ့ၣ်နီၣ်ထီၣ်က့ၤဘၣ်စီၤယိၤသးဘၣ်, မ့ၢ်အသးပ့ၤနီၣ်အီၤလီၤ.